ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ကညီဖိ လၢအဲၣ်တၢ်မ့ၢ်တၢ်တီ ဒီးလီၢ်ကီဘၣ်က့ၤအထံအကီၢ် လၢရၤလီၤသးလၢဟီၣ်ခိၣ်ချၢခဲလၢာ်, ဒီးခိၣ်နၢ် လၢအဂဲၤဆၢထၢၣ်ဂဲၤလီၤတၢ်လၢအပှၤကလုာ်အဂီၢ်တီတီလိၤလိၤသ့ၣ်တဖၣ်ခဲလၢာ်, ယွၤတၢ်ဆိၣ်ဂ့ၤအါ ကလီၤဘၣ်လၢပှၤကညီဖိလၢအဲၣ်တၢ်မ့ၢ်တၢ်တီသ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယအိၣ်ဒီးတၢ်ကစီၣ်တခါ, ဖဲမုၢ်နၤက ကဘၣ်ဖဲ အဝဲန့ၣ်မုၢ်ဟါလီၤ 9 နၣ်ရံၣ်အနၣ်ရံၣ် 10 အဆၢကတီၢ်န့ၣ် ယဒိးန့ၢ်ဘၣ်တၢ်ကစီၣ်တခါ, ဘၣ်ဃးလၢ သုးက့လွံၢ် အဝဲန့ၣ်လၢတနီသရံၣ်ကီၢ်ခီဆၣ်ကဆီသုးတြိၤ ဟီၣ်ကဝီၤတၢ်အိၣ်သးတကပၤ, ဒီးတချုးလၢယလဲၤလၢတၢ်ကစီၣ်ဒံးဘၣ်န့ၣ် ယသးအိၣ်တဲဘၣ်ထွဲဘၣ်ဃးလိာ်သးဒီး ပဖု ဖါတံၢ်ကၠီၣ်နံၣ် အတၢ်စံးတၢ်ကတိၤအတၢ်ပာ်ဖျါတဆံးတက့ၢ်. ဒီးလၢတၢ်စံးတၢ်ကတိၤအဖီခိၣ်န့ၣ် တဲဝဲဒၣ်လၢဘၣ်ဃးဒီး ကီၢ်သူလ့ၤန့ၣ် တသ့ၣ်ညါဝဲဘၣ် တဲဝဲဒၣ်. ဒီးဖုကၠီၣ်နံၣ်မ့ၢ်တသ့ၣ်ညါကီၢ်သူလ့ၤဘၣ်နာ်က့န့ၣ် ဘၣ်နီတမံၤဘၣ်. ပဝဲဒၣ်လၢ ပမ့ၢ်ကညီဖိသ့ၣ်တဖၣ် လၢပလီၢ်ကီဘၣ်က့ၤ ကညီအိၣ်ဒီးအကီၢ်သ့ၣ်တဖၣ်ဃီဒီး ပကသ့ၣ်ညါကီၢ်သူလ့ၤ, ပကဂုာ်ကျဲးစၢးသ့ၣ်ညါကီၢ်သူလ့ၤ. ဘၣ်မနုၤဃိလဲၣ်န့ၣ် ဖုကၠီၣ်နံၣ်တသ့ၣ်ညါကီၢ်သူလ့ၤလၢၤဘၣ်လၢတၢ်ဂ့ၢ်မနုၤလဲၣ်န့ၣ် ကးဒီးဖဲဒၣ် ဖုမုၢ်ထူ ဒီးဖုကွဲၤထူဝ့ NCA အသုးပၢၢ်ဒီး ဘၣ်ဃးဒီး federal အသုးပၢၢ်ဒီးဝဲအံၤန့ၣ် ဘၣ်ထွဲဘၣ်ဃးလိာ်သးဒီး တခူတံၤသီတၢ်မုၢ်ဒီးအသုးပၢၢ်ဒီးဝဲန့ၣ် ဖုကၠီၣ်နံၣ်န့ၣ် အဝဲတသ့ၣ်ညါဝဲဒၣ်ကီၢ်သူလ့ၤလၢၤဘၣ်. လၢတၢ်န့ၣ်အဃိဒီး ပှၤအါဒံအါဂၤန့ၣ် ဟဲပဲာ်ထံနီၤဖးဝဲဒၣ်. ဒီးလၢတကတီၢ်ညါအံၤန့ၣ် ယနီၢ်ကစၢ်ဒၣ်ယဲနာ်က့ဒီး တချုးလၢယလဲၤလၢတၢ်ကစီၣ်ဒံးဘၣ်န့ၣ် ယကပဲာ်ထံနီၤဖး ပဖုကၠီၣ်နံၣ် အဝဲအတၢ်စံးတၢ်ကတိၤအတၢ်ပာ်ဖျါလၢတသ့ၣ်ညါကီၢ်သူလ့ၤဘၣ်န့ၣ် တဆံးတက့ၢ်. ဒီးတၢ်လၢဖုကၠီၣ်နံၣ်န့ၣ် အိၣ်လၢမတၤအတၢ်တီခိၣ်ရိၣ်မဲအဖီလာ်လဲၣ်. အိၣ်ဝဲဒၣ်လၢ ဖုမုၢ်ထူဒီး ဖုကွဲၤထူဝ့အတၢ်တီခိၣ်ရိၣ်မဲအဖီလာ်. တၢ်လၢဖုကွဲၤထူဝ့ခီန့ၣ်န့ၣ် အဝဲဒၣ်န့ၣ် တလီၤကီဝဲဒၣ်လၢကညီအိၣ်ဒီးအကီၢ်လၢၤဘၣ်. ဘၣ်မနုၤလဲၣ်န့ၣ် တဲဝဲဒၣ်လၢ တၢ်လၢပှၤကညီတကလုာ်အံၤန့ၣ် ခီဖျိလၢအနီၣ်ဂံၢ်စှၤအဃိ တကြၢးဒီးအိၣ်ဒီးထံဒီးကီၢ်ဘၣ်. လၢတၢ်န့ၣ်အဃိဒီး အဝဲဒၣ်ဂုာ်ကျဲးစၢးဝဲဒၣ် ဒ်သိးဒီး ကညီဖိတကလုာ်အံၤ ကကဲထီၣ်က့ၤဝဲဒၣ်ပယီၤဒီတကလုာ်ညါ, သုးမုၢ်သံၣ်ဘိ ကညီအသုးမုၢ်အီၤဒီး ကကဲထီၣ်က့ၤဒၣ်ဝဲပယီၤအသုးမုၢ်ဒိၣ်, ဂုာ်ကျဲးစၢးဝဲ. လၢတၢ်န့ၣ်အဃိန့ၣ် ကဂုာ်ကျဲးစၢးဝဲတုၤလၢ ကီၢ်ပယီၤဒီတဘ့ၣ်ညါန့ၣ် သုးမုၢ်ဒိၣ်ကဘၣ်အိၣ်က့ၤဝဲဒၣ်လၢအမ့ၢ်ဝဲဒၣ်တခူတံၤသီတၢ်မုၢ်ဒိၣ်န့ၣ်လီၤ. လၢတၢ်န့ၣ်အဃိဒီး ဘၣ်ဃးဒီးကီၢ်ခိၣ်စီၤဘးအူကၠံအတၢ်ကတိၤနာ်က့န့ၣ် အတၢ်ကတိၤလွံၢ်ထံၣ်နာ်က့န့ၣ် အဲၣ်ဒိးဘှါဘၣ်က့ၤဝဲ တဲဝဲဒၣ်လၢတဘၣ်ဘၣ် ဒီးကညီအံၤန့ၣ် ခီဖျိလၢအနီၣ်ဂံၢ်စှၤဒီးအဟီၣ်ခိၣ် တၢ်လီၢ်တၢ်ကျဲတအိၣ်ဘၣ်အဃိန့ၣ် အိၣ်ဒီးထံဒီးကီၢ်တသ့ဘၣ် တဲဝဲ. ဖုကွဲၤထူမ့ၢ်ပာ်ပနီၣ်ဒ်န့ၣ်ဒီး ဖုကၠီၣ်နံၣ်နာ်က့ဒီး မ့ၢ်တသ့ၣ်ညါကီၢ်သူလ့ၤလၢၤဘၣ်သၢပျၢၤဃီဒီး အစၢန့ၣ်ဖျါထီၣ်လံ. ပှၤလၢအအဲၣ်တၢ်မ့ၢ်တၢ်တီသ့ၣ်တဖၣ်ဒီး ပှၤလၢအသ့ပဲာ်ထံနီၤဖးတၢ်သ့ၣ်တဖၣ်န့ၣ် ပကပိာ်ဖုကွဲၤထူဝ့အခံဧါ မ့ၢ်ပကပိာ်ဖုကၠီၣ်နံၣ်အခံဧါ မ့ၢ်ပတသ့ၣ်ညါကီၢ်သူလ့ၤလၢၤဘၣ်ခီဧါန့ၣ် အိၣ်က့ၤဒၣ်လၢပှၤလၢသူၣ်ဆးသးဆးသ့ၣ်တဖၣ် အတၢ်ပဲာ်ထံနီၤဖးဒီးအတၢ်ဆၢတဲာ်အဖီခိၣ်လီၤ. မ့မ့ၢ်ပှၤလၢသ့ပဲာ်ထံနီၤဖးဒီးသ့ၣ်ညါတၢ်မ့ၢ်တၢ်တီသ့ၣ်တဖၣ်ဃီဒီး တလိၣ်လၢပှၤကဘၣ်လၢ တဲနၢ်ပၢၢ်အီၤ အါလၢကဲၤဆီလၢၤဘၣ်. လၢတၢ်န့ၣ်အဃိဒီး မ့မ့ၢ်ပဖုကၠီၣ်နံၣ်ခီန့ၣ် အဝဲဒၣ် တသ့ၣ်ညါကီၢ်သူလ့ၤလၢၤဘၣ်. ဘၣ်မနုၤလဲၣ်န့ၣ် ကးဒီးဖဲဒၣ် NCA ဟဲပၢၢ်ဒီးန့ၣ် ပှၤလၢတသ့ၣ်ညါကီၢ်သူလ့ၤလၢၤဘၣ်န့ၣ် အိၣ်ဝဲဒၣ်ဒီဒူၣ်ဒီထၢ ဒ်အမ့ၢ်ဝဲဒၣ်ဖုကွဲၤထူသ့ၣ် ဖုရီကၠီၣ်ခ့သ့ၣ် တၢ်ဒိၣ်မူသ့ၣ် မတၤလဲၣ် အဝဲန့ၣ် ဖုထူထူလ့သ့ၣ် အဝဲန့ၣ်ဖုကၠီၣ်နံၣ်သ့ၣ် အဝဲန့ၣ်ဖုဖီဒိၣ်သ့ၣ် မတၤသ့ၣ် မတၤသ့ၣ် အဝဲန့ၣ်န့ၣ် အဝဲတသ့ၣ်ညါကီၢ်သူလ့ၤလၢၤဘၣ်. အဝဲသ့ၣ်န့ၣ် ဒုးတၢ်လၢထံကီၢ်ဒီးပှၤကလုာ်အဂီၢ်န့ၣ် ဒုးဝဲဖဲဒၣ်လၢဒၣ် မုၢ်နံၤ ဒိၣ်မုၢ်နံၤထီအိၣ်ထီၣ်ဝဲဒၣ်တဘျီတဘျီလီၤ. ဒ်သိးဒီးကညီနံၣ်ထီၣ်သီမ့ၢ်ဂ့ၤ, ဒ်သိးဒီးပှၤဒူပှၤဃိၤမုၢ်နံၤအိၣ်ထီၣ်မ့ၢ်ဂ့ၤ, ဒ်သိးသလ့ၤလါထီၣ်တသီမ့ၢ်ဂ့ၤ, မုၢ်နံၤဒိၣ်မုၢ်နံၤထီသ့ၣ်တဖၣ်န့ၣ်န့ၣ် အဝဲသ့ၣ်ကယၢကယဲထီၣ်သးဘီန့ၣ် နကွၢ်န့ၣ်ကပြုၢ်ကပြီၤ အဝဲသ့ၣ်ကဒုးန့ၢ်က့ၤထံဒုးန့ၢ်က့ၤကီၢ်န့ၣ် ဒုးဝဲဖဲဒၣ်မုၢ်နံၤဒိၣ်မုၢ်နံၤထီသ့ၣ်တဖၣ်အိၣ်ထီၣ်န့ၣ်လီၤ. ဒုးဝဲလၢသးပူၤလီၤ. ဒုးဝဲလၢကလံၤလီၤ. ကဒုးဝဲတဲာ်တဲာ်ဖျုးဖျုး ကဒုးဝဲတုၤလၢမၤန့ၢ်က့ၤတၢ်သဘျ့လီၤ. နာ်က့ဒုးဝဲဖဲဒၣ်မုၢ်နံၤဒိၣ်မုၢ်နံၤထီအိၣ်ထီၣ် တဘျီတဘျီလီၤ. ဒုးဝဲလၢသးပူၤ ဒီးဒုးဝဲလၢထးခိၣ် ဒုးဝဲလၢကလံၤ တုၤလၢမုၢ်နံၤဒိၣ်မုၢ်နံၤထီန့ၣ်ဝံၤန့ၣ် ကွၢ်ဖဲအဝဲသ့ၣ်အတၢ်မၤအိၣ်မၤဒၣ် တၢ်တဘၣ်ဃူဘၣ်ဃးလၢတၢ်နီတမံၤဘၣ်. လၢတၢ်န့ၣ်အဃိန့ၣ်န့ၣ် ပှၤလၢအသ့ပဲာ်ထံနီၤဖးဒီးပှၤလၢအကွၢ်တၢ်သ့န့ၣ် ကွၢ်ဝဲဒၣ်လၢခိၣ်နၢ်သ့ၣ်တဖၣ်အံၤန့ၣ် အက့ၢ်အကီမၤသးဒ်လဲၣ်န့ၣ် သ့ၣ်ညါဝဲခဲလၢာ်လီၤ. တလိၣ်လၢပှၤဟဲတဲနၢ်ပၢၢ်အီၤလၢ ခိၣ်နၢ်ဝဲန့ၣ်ဒ်အံၤဒ်န့ၣ်မနုၤမတၤဘၣ်. လၢတၢ်န့ၣ်အဃိဒီး ကဒီးဖဲဒၣ် NCA အိၣ်ထီၣ်န့ၣ် ပှၤလၢအတသ့ၣ်ညါကီၢ်သူလ့ၤလၢၤဘၣ်န့ၣ် အိၣ်ဝဲဒၣ်ဒီဒူၣ်ဒီထၢလီၤ. ခိၣ်နၢ်ဒီဒူၣ်ဒီထၢလီၤ. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ယဒိးန့ၢ်ဘၣ်တၢ်ကစီၣ်ဖဲ မုၢ်နၤကုၢ်န့ၣ် ယဒိးန့ၢ်ဘၣ်တၢ်ကစီၣ်ဒ်အံၤ ဘၣ်ဃးလၢ သုးက့လွံၢ်ခီတကပၤ ခဲခဲအံၤန့ၣ် သုးက့လွံၢ်န့ၣ် အဒုးယၤခိၣ်န့ၣ် ထီၣ်က့ၤဝဲဒၣ်လၢသုးခိၣ်ဘၣ်ဆီတဲဝဲဒၣ် သုးက့လွံၢ်အဒုးယၤခိၣ်န့ၣ် ထီၣ်က့ၤဝဲဒၣ်လၢသုးခိၣ်ဘၣ်ဆီ, ဒီးသုးခိၣ်ဘၣ်ဆီန့ၣ် န့ၢ်ဝဲဒၣ်တၢ်ကလုၢ်လၢ federal အခိၣ်အနၢ်လၢအမ့ၢ်ဝဲဒၣ် NCA အခိၣ်အနၢ်သ့ၣ်တဖၣ်အအိၣ်လၢ ကဘၣ်ရှင်းဝဲဒၣ် KTLA လၢအအိၣ်လၢ သုးက့လွံၢ်ဟီၣ်ကဝီၤပူၤန့ၣ်ခဲလၢာ်လီၤ. ယဒိးန့ၢ်ဘၣ်တၢ်ကစီၣ်ဒ်န့ၣ် ဒီး ဒုးယၤခိၣ်သုးခိၣ်ဘၣ်ဆီန့ၣ် လၢအပူၤကွံာ်န့ၣ်ကဲဝဲဒၣ် KNDO သုးရ့ၣ်နွံအသုးရ့ၣ်ခိၣ်, နာ်က့ခဲခဲအံၤခီန့ၣ် ယနၢ်ဟူလၢ ထီၣ်ဒၣ်က့ၤလၢ သုးက့လွံၢ်ဒီတဘ့ၣ်ညါန့ၣ် အဒုးယၤခိၣ်, လၢတၢ်န့ၣ်အဃိဒီး အဝဲဒၣ်တၢ်ကလုၢ်န့ၢ်လၢ ကဘၣ်ရှင်းဝဲဒၣ် KTLA လၢအအိၣ်လၢ သုးက့လွံၢ်ဟီၣ်ကဝီၤပူၤ မ့တမ့ၢ်ပှၤလၢအအိၣ်လၢ တနီသရံၣ်ကီၢ်ခီဆၣ်ကဆီသုးတြူဟီၣ်ကဝီၤပူၤန့ၣ် သုးခိၣ်ဘၣ်ဆီ တၢ်ကလုၢ်န့ၢ်လၢကဘၣ်ရှင်းဝဲခဲလၢာ်န့ၣ်လီၤ. လၢတၢ်န့ၣ်အဃိဒီး အဝဲဒၣ်ထုးဖှိၣ်ဝီဖှိၣ်ဃီၤဝဲဒၣ်ကယဲၢ်အသုးရ့ၣ်သ့ၣ်တဖၣ်န့ၣ်န့ၣ် ထုးဖှိၣ်ဝီဖှိၣ်ဃီၤဝဲတန့ၢ်ဘၣ် ပှၤတကနၣ်ဃုာ်အီၤဘၣ် ယဒိးန့ၢ်ဘၣ်တၢ်ကစီၣ်ဒ်န့ၣ်, ဒ်သိးဒီးလၢသုးခိၣ်ကၠီၤထိသ့ၣ်အိၣ်တကပၤနာ်က့န့ၣ်န့ၣ် အဝဲန့ၣ်ထုးဖှိၣ်ဝီဖှိၣ်ဝဲတန့ၢ်ဘၣ်, ဒီးလၢသုးရ့ၣ်အဂုၤအဂၤနာ်က့န့ၣ် ထုးဖှိၣ်ဝီဖှိၣ်ဝဲတန့ၢ်ဘၣ်, ထုးဖှိၣ်ဝီဖှိၣ်ဝဲန့ၢ်ဒၣ်ထဲလၢ သုးရ့ၣ်11 ရ့ၣ်လီၤ. လၢထုးဖှိၣ်ဝဲန့ၢ်လၢသုးရ့ၣ်11 ရ့ၣ်အဖီခိၣ်န့ၣ်န့ၣ် အဝဲန့ၣ်ယဒိးန့ၢ်ဘၣ်တၢ်ကစီၣ်ဒ်အံၤ, ဖဲမဟါဂီၤ 7 လါဘၣ် 12 သီဒီး 2023 ဒီး ဟါခီ 3 နၣ်ရံၣ်အဆၢကတီၢ်န့ၣ် သုးရ့ၣ် 10 န့ၣ် လဲၤထီၣ်ခးဝဲဒၣ် သုးရ့ၣ်တၢ KTLA လၢအမ့ၢ်ဝဲဒၣ်သုးခိၣ်ကီၢ်ရီန့ၣ်လီၤ. သုးရ့ၣ်တၢ KTLA မ့မ့ၢ်တနံၤအံၤခီန့ၣ် တဲဝဲဒၣ် သုးဘိထီၣ်အသးကွ့ၢ်ကွ့ၢ်ဆူ KTLA အဝဲန့ၣ်သုးခိၣ်ကီၢ်ရီသ့ၣ်အအိၣ်န့ၣ် ကွ့ၢ်ကွ့ၢ်လီၤ တဲဝဲဒၣ်. သုးရ့ၣ် 10 အပှၤန့ၣ် တဲဝဲဒၣ် သုးခိၣ်ကၠီပှၢ်ဒီး သုးခိၣ်ယ့လးန့ၣ် အဝဲန့ၣ် ကဲဝဲဒၣ်သုးက့ဃီၤလၢအဝဲန့ၣ်ဖဲ NCA အိၣ်ထီၣ်ဝံၤအလီၢ်ခံန့ၣ် သုးက့န့ၣ်အိၣ်ဝဲဒၣ်သုးက့တၢတုၤလၢသုးက့နွံ, ဖဲန့ၣ်ကဒီးဖဲဒၣ် KTLA အိၣ်ထီၣ်န့ၣ် အဝဲသ့ၣ်နာ်က့လၢတၢ်ဘၣ်ယိၣ်ဘၣ်ဘှီအပူၤ တၢ်ပျံၤတၢ်ဖုးအပူၤန့ၣ် NCA အသုးန့ၣ် ဒုးအိၣ်ထီၣ်က့ၤဝဲသုးက့ဃီၤတဘ့ၣ်ဖဲန့ၣ် လၢဘၣ်တၢ်တီခိၣ်ရိၣ်မဲအီၤလၢ လၢဘၣ်တၢ်ကိးအီၤလၢ PDF န့ၣ် အဝဲန့ၣ် ဘၣ်တၢ်တီခိၣ်ရိၣ်မဲအီၤလၢသုးခိၣ်ယ့လး ဖဲသုးက့လွံၢ်ဟီၣ်ကဝီၤပူၤန့ၣ် လၢတၢ်န့ၣ်အဃိဒီး သုးခိၣ်ကၠီပှၢ်ဒီးသုးခိၣ်ယ့လးန့ၣ် တဲဝဲထံၣ်လိာ်အသးဒီး သုးခိၣ်ကၠီပှၢ်ဖဲ ဃီၣ်ထံလိာ်အတြဲၤ ဃီၣ်ထံလိာ်အဂ့ၤန့ၣ် ဒီးအပှၤတကယၤဘျဲၣ် တဲဝဲဒၣ် သုးခိၣ်ယ့လးဒီးသုးခိၣ်ကၠီပှၢ်န့ၣ် ထံၣ်လိာ်သးဖဲဃီၣ်ထံလိာ်အဂ့ၤန့ၣ် ဒီးအပှၤန့ၣ်ကအိၣ်ဝဲဒၣ်အဂၤတကယၤဘျဲၣ် တဲဝဲဒၣ်, ဒီးတဲဝဲဒၣ် ဘၣ်သ့ၣ်သ့ၣ် ကဟဲထီၣ်ကွၢ်ကဒါက့ၤအတၢ်မၤလီၢ် mine ကဟဲထီၣ်ကွၢ်ကဒါက့ၤ mine ဖဲ ဖီတီၣ်န့ၣ်လီၤ တဲဝဲဒၣ် ဖဲဖီတီၣ်န့ၣ်လီၤ. မ့ၢ်ဖဲအဝဲသ့ၣ်မ့ၢ်ဟဲလၢကျဲန့ၣ် တဲဝဲဒၣ်ဒ်အံၤ, ယဒိးန့ၢ်ဘၣ်တၢ်ကစီၣ်ဒ်အံၤ, မ့ၢ်ထံၣ် KTLA န့ၣ် ကရှင်းဝဲခဲလၢာ်လီၤ. အဝဲန့ၣ် ဖဲ NCA ပုၢ်ဒီးဝံၤအလီၢ်ခံဒီး ပှၤဆီၣ်သနံးဝဲဒၣ်သုးခိၣ်နၢၤဒါလၢ အခီပညီခီန့ၣ် ပှၤလၢအကလဲၤဝဲဒၣ်လၢ ခိၣ်နၢ်လၢအကလဲၤဝဲဒၣ်လၢ federal သ့ၣ်တဖၣ်န့ၣ် အခီပညီခီ ပကတဲလဲၣ် ဒုၣ်ဒါပယီၤခိၣ်နၢ်သ့ၣ်တဖၣ်ဂဲၤလိာ်ဝဲဒ်သိးကဘၣ်ပာ်လီၤတၢ်စုကဝဲၤ ဒီးခီဖျိလၢသုးခိၣ်နၢၤဒါန့ၣ် ဒီးအပှၤမၤသကိးတၢ်ဖိသ့ၣ်တဖၣ်တူၢ်လိာ်ဝဲတသ့ဘၣ်အဃိဒီး ပၢၢ်ဆၢထီဒါဝဲဒၣ်ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် လၢတၢ်န့ၣ်အဃိဒီး အဝဲန့ၣ် NCA အခိၣ်အနၢ်သ့ၣ်တဖၣ်န့ၣ် ကွၢ်ဝဲဒၣ် ပှၤဝဲအံၤ ပမ့ၢ်ပာ်ဒီးတၢ်လၢမူဒါပူၤန့ၣ် ပမၤတၢ်တသ့ဘၣ်, ပမၤသကိးတၢ်ဒီးဒုၣ်ဒါတသ့ဘၣ်. အဝဲန့ၣ် ထုးထီၣ်ဝဲသုးခိၣ်နၢၤဒါလၢ အမူအဒါအပူၤဒီး သုးခိၣ်နၢၤဒါန့ၣ် ကရၢကရိထီၣ်က့ၤဝဲဒီး ဒုးအိၣ်ထီၣ်က့ၤဝဲဒၣ် KTLA ဝံၤန့ၣ် NCA အခိၣ်အနၢ်သ့ၣ်တဖၣ်န့ၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီအဃိဒီး အဝဲသ့ၣ်ဒုးအိၣ်ထီၣ်ဝဲဒၣ်သုးက့ဃိးတဘ့ၣ် ဖဲဒၣ်သုးက့လွံၢ်အဟီၣ်ကဝီၤပူၤန့ၣ် လၢတၢ်န့ၣ်အဃိဒီး အဝဲအသုးက့ခိၣ်န့ၣ် အမံၤမ့ၢ်ဝဲဒၣ်လၢ သုးခိၣ်ယ့လး ဒီးဖီလီၤစုဒီး သုးရ့ၣ် 10 အသုးခိၣ် သုးခိၣ်ကၠီၤပှၢ်န့ၣ်ဒီး တၢၣ်ပီၣ်တဲသကိးလိာ်သးလၢ ကလဲၤထီၣ်ကွၢ်ကဒါက့ၤအတၢ်မၤလိာ်ဖဲဖီတီၣ်န့ၣ် အတၢ်မၤလိာ်လၢကိးဝဲဒၣ်လၢ mine ဝဲန့ၣ်န့ၣ် ဖဲဖီတီၣ်န့ၣ် ဖဲအဝဲသ့ၣ်လဲၤအဆၢကတီၢ်န့ၣ် လဲၤလၢကျဲမ့ၢ်ဂ့ၤဒီး မ့ၢ်ထံၣ် KTLA န့ၣ် ကဘၣ်တၢ်ရှဲပျီကွံာ်ဝဲသ့ၣ်ခဲလၢာ်န့ၣ်လီၤ. လၢတၢ်န့ၣ်အဃိဒီး ခီဖျိလၢ ပဖုကၠီနံၤန့ၣ် တသ့ၣ်ညါကီၢ်သူလ့ၤလၢၤဘၣ်န့ၣ် လၢတၢ်ဂ့ၢ်ဝဲအံၤလီၤ. လၢတၢ်န့ၣ်အဃိဒီး လၢပဖုကၠီနံၤအတၢ်ပာ်သူၣ်ပာ်သးခီန့ၣ် ပသ့ၣ်ညါတ့ၢ်လံ ဖုဆွဲအပျဲၢ်ဖိခံဂၤလၢလဲၤ ခးဒုၣ်ဒါလၢအလဲၤပူၤတဲ တၢ်လီၢ်န့ၣ်ဒီး လၢ ဘၣ်တၢ်ဖီၣ်ဆှၢလီၤန့ၢ်က့ၤလၢ အဝဲန့ၣ်ဒုၣ်ဒါအိၣ်န့ၣ် ဒီးပှၤမ့ၢ်မၤန့ၢ်ကျိဒီး ဘၣ်က့ၤဟ့ၣ်လီၤက့ၤဒုၣ်ဒါ ပှၤမ့ၢ်ထီၣ်န့ၢ်တၢ်လီၢ်ဒီး ဘၣ်က့ၤဟ့ၣ်လီၤဘၣ်ပျဲန့ၢ်က့ၤဒုၣ်ဒါ လၢတၢ်န့ၣ်အဃိဒီး ပဖုကၠီနံၤန့ၣ် တသ့ၣ်ညါဝဲဒၣ်ကီၢ်သူလ့ၤလၢၤဘၣ်. ဒီးတၢ်ဂ့ၢ်ခံခါတခါဃီန့ၣ် မ့ၢ်ဝဲဒၣ် သုးက့လွံၢ်အဒုးယၤခိၣ် န့ၢ်ဝဲဒၣ်တၢ်ကလုၢ်လၢကဘၣ်ရှင်းပျီကွံာ်ဝဲဒၣ် KTLA လၢ တနီသရံၣ်ကီၢ်ခီဆၣ်ကဆီသုးတြိၤန့ၣ် ဒီးခဲခဲအံၤန့ၣ် အဝဲဘိးထီၣ်အသးဒီး KTLA ကွ့ၢ်ကွ့ၢ်လီၤ. ဒီးဖဲ 7 လါဘဲ 12 သီ 2023 ဟါခီ 3 နၣ်ရံၣ်ခီန့ၣ် အဝဲသ့ၣ်ခးဝဲဒၣ် KTLA သုးရ့ၣ် 1 သုးခိၣ်ကီးရီန့ၣ်လီၤ. ဒီးမ့မ့ၢ်လၢ တနံၤအံၤတဲဝဲဒၣ် အခီပညီန့ၣ် ဖဲမဟါန့ၣ် ဒီးဟဲသုးဘိးထီၣ်အသးဒီး KTLA ကွ့ၢ်ကွ့ၢ်လီၤ တဲဝဲဒၣ်. ဒီးဝံၤအလီၢ်ခံန့ၣ် သုးခိၣ်ကၠီၤပှၢ်ဒီး သုးခိၣ်ယ့လးန့ၣ် သုးရ့ၣ် 10 အသုးခိၣ် ဒီးသုးက့ဃိးအသုးခိၣ် သုးခိၣ်ယ့လး ထံၣ်လိာ်သးဒီးသုးခိၣ်ကၠီၤပှၢ်ဖဲဃီၣ်ထံလီၢ်အဂ့ၢ် ဃီၣ်ထံလီၢ်အတြဲၤန့ၣ်ဒီး ဒုးပီၣ်တဲသကိးလိာ်သးလၢကဟဲထီၣ်ကွၢ်ဝဲဒၣ်တၢ်မၤလိာ်ဖဲဖီတီၣ်န့ၣ်လီၤ. ပာ်ဝဲဒၣ်ဒီးအပျဲၢ်အဂၤ 100 ဘျဲၣ်န့ၣ်လီၤ. ဟဲလၢကျဲန့ၣ် မ့ၢ်ထံၣ် KTLA န့ၣ် ကရှဲဝဲခဲလၢာ်လီၤ. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ဒ်ယဒိးန့ၢ်ဘၣ်တၢ်ကစီၣ်အသိးဒီး မ့ၢ်ဂ့ၤတမ့ၢ်ဂ့ၤ ပဲာ်ထံနီၤဖးအီၤဒီး ဃုဃိထံသ့ၣ်ညါလီၤတံၢ်က့ၤအီၤဒီး အိၣ်ကတဲာ်ကတီၤသးကိးဂၤဒဲး KTLA ပၢၢ်တုၤလၢ သုးခိၣ်တုၤလၢသိၣ်ဒူဖိအဆၢကတၢၢ်တဂၤန့ၣ် အိၣ်ဒီးတၢ်ကတဲာ်ကတီၤသးလၢ ပှၤအိၣ်ဒီးအတၢ်ရဲၣ်တၢ်ကျဲၤလီၤတံၢ်လီၤဆဲးလၢသုဖီခိၣ်န့ၣ်လီၤ. အိၣ်ပလီၢ်သးထီဘိ မ့ၢ်တၢ်ဟ့ၣ်ပလီၢ်ဘၣ်သုန့ၣ်လီၤ. လၢခံ ယွၤကဆိၣ်ဂ့ၤပှၤလၢအကွၢ်တၢ်လၢကလံၤကျါကိးဂၤဒဲး မ့ၢ်ဒၣ်ယတၢ်ကတိၤဆၢဂ့ၤဆၢဝါက့ၤလၢခံန့ၣ်လီၤ. တၢ်ဘျုးလီၤ.